ကဲသုကလဲၤဖဲလဲၣ်အံၤ, ပလဲၤဒီးပျီဒီးဝဲ ပကလဲၤဝဲအီၣ်ညၣ်, မ့ၢ်တဘၣ်ဘၣ် ဆွဲဒုးလီၤတံၢ်လံ, တခွဲတခွဲ, နံၣ်သိအုၣ်လီၤတံၢ်လံ, နံၣ်သိအုၣ် နံၣ်သိအုၣ်, ဘီကၠီၣ် ဘီကၠီၣ်, ဘၣ်တံၢ်, ကပၢၤဖဲလဲၣ်, ကဲသမူသကိးသ့ၣ်နီၤ ကွၢ်ယွၤမ့ၢ်ဂ့ၤဒီး like, subscribe ယဲၢ်, ဟးထီၣ်တၢ်ချၢဒီးပှၤတအဲၣ်ဘၣ် corona ခံခဲန့ၣ်, ဘၣ်လိာ်ကွဲယဲၢ်လီၤ, န့ၣ်လဲၣ်, ယဲမူသကိးသ့ၣ်နီၤ နၢ်ပၢၢ်လိာ်သးယဲၢ်, ဒိတၢ်ဂီၤမူမ့ၢ်တဂ့ၤနာ်က့ဝံသးစူၤ, ပကလဲၤကဲအီၣ်တခွဲ, ပကလဲၤကဲဝဲအီၣ်ညၣ်လၢသွဲ, မ့ၢ်တဟံးကၠီန့ၣ်, အန့ၣ်, ပကလဲၤအီၣ်လိာ်မ့ၤ, ပကလဲၤဖီအီၣ်လိာ်တၢ်, ပကလဲၤဖီအီၣ်လိာ်တၢ်, ကွၢ်မ့ၢ်ဂ့ၤန့ၣ် ကူလၢကူစါကူစါ, လီၢ်ခံန့ၣ် နကဒိဖဲနံၣ်တဘ့ၣ်ခံဘ့ၣ်မ့ၢ်ဧါ, နဒိမ့ၢ်ဧါ, ကဲပအိၣ်ခိးဝဲဒၣ်တၢ်သၢဂၤမး, တၢ်သၢဂၤအံၤ တၢ်သၢဂၤအံၤ, တၢ်သၢဂၤဟဲလံ ဝဲဒၣ်ပကလဲၤလီၤနီၤ, ကဲတမူတကိးကွၢ်လၢမ့ၢ်ညါတပတီၢ်ဒီး, ပရူ, ကဲကဲကဲ ပလဲၤလံ, ဘၣ်ထီၣ်လံကလီ, ကဲလဲၤထီၣ်လၢမ့ၢ်ညါဒီး လဲၤလၢမ့ၢ်ညါဒီး, ကဲနီၤ ပလဲၤလၢမ့ၢ်ညါဒီးနီၤ, ကဲ, ကဲ, ကဲလီၤ ကဲဘျံး, တဘျ့ရၣ်အံၤ တဘျ့ တဘျ့, မူခိၣ်စူၤအံၤ ဖဲလူၤကဲလီၤတဲာ်လၢညါ ကါလီၤတဲာ်လိၤမး တၢ်လီၢ်နီၤ, လီၤကါလီၤတဲာ်လိၤ, ထံကမျၢၢ် ထံကမျၢၢ်, မုၢ်တံၢ်သးဖုတံၢ်, ကဲသုကလဲၤဖဲလဲၣ်, ပကလဲၤဖဲလဲၣ်န့ၣ် ပတဲမ့ၢ်ကဝံၤလံ, ဝံၤလံဧါ, တၢ်ဖှံအါဒီးကလီၤတဲာ်ဧါ, တၢ်လီၢ်လိၤန့ၣ်ဖဲ, တၢ်လီၤတဲာ်လၢညါလိၤန့ၣ်မး, ချၢၣ်ချၢၣ်, မ့ၢ်တဲ, ကါလီၤတဲာ်လဲၣ်, တဝဲဒၣ်တၢ်အံၤနီၤ, ဘၣ်အံၤလဲၤဘီဘၣ်ဘှံး, လဲၤကျါဘီနီၤ လဲၤကျါဘီနီၤ, ဘၣ်ဘှံးမ့ၢ်ယါတ ညါတအိၣ်ဘၣ်. ဘီချုးဝဲတခါန့ၣ်. ကဲ, ကဟုအီၣ်ညါနီၤ, ကဟလီၤဝဲ, ကဟလီၤဝဲလီၤန့ၣ်, ကဟလီၤဝဲလံ, ယၤယၤ, ဟလီၤဘၣ်, ဟလီၤ ဟလီၤ. န့ၣ်တဘ့ၣ်, န့ၣ်ဝဲဘ့ၣ်လံလီၤ, ကံၣ်နီၤ. ကဲပၢနုာ်လံ. အိၣ်လၢနဘ့ၣ်လၢနဘ့ၣ်. ဘျးလံတဘိ ဘျးလံတဘိလၢန့ၣ် လဲၤဒိလဲၤဒိ. ဘျီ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 . သုပြိလဲၤလဲၤ. ဆွဲၣ်ခံဘ့ၣ်. ဆွဲၣ် ဆွဲၣ် ဆွဲၣ်. လၢနဖှဲးန့ၣ် လဲၤထီၣ်လၢန့ၣ်. ဒိန့ၣ် ကွၢ်က့ၤဝဲလၢ လၢပဒိန့ၣ်, လၢပဒိန့ၣ်. ဒိလံ, ဒိလံ, နတဲသီၣ်ဒိဒီးယုၢ်လီၤကွၢ်ဂ့ၤလဲၣ်. လၢနတဲသီၣ် ဆွဲဝါ ဆွဲဝါ ဆွဲအိ ဆွဲအိ ဒ် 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 ဆွဲ ညါလံ ဆွဲ ဝဲ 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 ညါလံ ညါလံ ကတပျၢ် ဒိ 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 ထီၣ်ဖဲလဲၣ် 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 တလီၤလၢခိၣ်ရူကျိာ်မးအံၤ တုၤလၢခိၣ်ရူကျိာ်လံ ထီၣ်ဘၣ်ထီၣ်ဝံၤလံ လၢကမူရၣ် ကဲနီၤ ကဲဒ်ဘူးတုၤစံၣ်ဘျီလံ ပလဲၤဒိဒ်သိးစံၣ်ဘျီဒၣ်အိၣ်သးတစဲကွဲဖိ တစဲကွဲဖိ အိၣ် အိၣ် စူၣ်ခ့ဂ့ၤ စူၣ်ခ့ဂ့ၤတံၤအီၤ ပှၤလၢန့ၣ် ပှၤကဘုဘိလၢပှၤဘိ ကဲ လဲၤလံ တုၤလၢစံၣ်ဘျီလံ တုၤလၢစံၣ်ဘျီလံနီၤ တဘၣ်ဘၣ် နာ်က့န့ၣ် ပကလီၤပျီမ့ၢ်လီၤ အိၣ်လၢ ပကလဲၤအီၣ်ပျီမ့ၤ တၢ်ဒ်အီၣ်တၢ်ဒိးတၢ်လၣ် တၢ်ဒိးတၢ်လၣ် တၢ်ဒိးတၢ်လၣ် ထံဒိၣ်တလဲ ဟးပိာ်ထံကျိတသ့ ဟးထံဆူၣ်ရၣ် ဝါလ့လ့ လ့စံၣ်ပျီ စံၣ်ပျီ ကပျဲဘၣ်စံၣ်ပျီ ကပျဲဘၣ်စံၣ်ပျီ ဝါဝဲ စူၣ်ခ့ စ့စ့ ဖဲန့ၣ်ဟဲလံ တုၤလၢစံၣ်ပျီလံ အဒီးစူၣ်ခ့မမၢလီၤ မမၢလီၤဒ်ဒ် ကံကူဒီး ဟဲဒီးလံ လီၤဂာ်စးလဲၤဖှဲးယဲ လီၤဂာ်စးလဲၤဖှဲးယဲဘၣ်ဖှဲး ကဲ go စွဲ စွဲ လိလၢအဝံၣ်အဘဲဘၣ် ပကဟးအီၣ်နၢ်ကၠိၤလီၤမး ဝဲလၢန့ၣ်ဘု ပှၤသူၣ်လီၤဘုဝံၤလံ သူၣ်လီၤဘုဝံၤလံ, သူၣ်လီၤဘုဝံၤလံ, ကၠီဖဲဘၣ်ဒီးဖးနး, ဆဲးဝဲ, လၢဒီးဖီခိၣ်တဘ့ၣ် စဲးလီၤ, ကတံၢ်စူၤခ့, စ့တံၢ် သူၣ်လီၤဘုဝံၤလံ, ဝံၤလံ ဝံၤလံ ဝံၤလံ, ဘုမဲထီၣ်စူၤခ့စ့တံၢ်, စ့တံၢ်, တုၤလၢလံ တုၤလၢလံ, ဆဲးဝဲ ဆဲးဝဲဒဲး ဆဲးဝဲဒဲးအံၤလၢန့ၣ်, ဆဲးဝဲဒဲးလၢန့ၣ် ဆဲးဝဲဒဲး, ဆဲးဝဲဒဲး ဆဲးဝဲဒဲး, ဝူ ဘု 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 ဘုမဲထီၣ်လံ, ဝူ မုၢ်တံၢ် ခံနီၤ, ခဲဒ်ပဟးန့ၣ် ပဟးဒိ camera လီၤမး, နာ်က့ အတဂၢၢ်တဘၣ်မး နာ်က့ဝံသးစူၤလီၤမး. ခဲန့ၣ် ပကလီၤလၢစံၣ်ဘျီပူၤလီၤ. ကျီဝဲန့ၣ် တူၢ်ပ့ကျီၢ် တူၢ်ပ့ကျီၢ်, တူၢ်ပ့ကျီၢ်မး ကျီဝဲ, အံၤကွၢ်စၢ်ဝဲက့ၤလၢကွၢ်အံၤ, အိၣ်ခိးဒိ ခိးဒိ, အိၣ်ဘူးဒိ အိၣ်ဘူးဒိ, နအူသးဒံး, နအူသ့ယမ့ၢ်နီၤ, တၢ်ဒိးဃာ်ကဲမနုၤဒိးလီၤ, တၢ်အူဖိဒိး, တၢ်အူဖိဒိး, စဲးဒီး, ကဲပှၤညီ, ကဲပှၤညီ, အဝဲ, ကညီတၢ်ဂ့ၢ်လိာ်ကွဲမးကဲ, ကလီၤဝါတၢ်ဂ့ၢ်လိာ်ကွဲဒီးမၤလၢဆၣ်ပၠးထံမး, ပှၤကညီဒီးမၤတမ့ၢ်ဆၣ်ပၠးထံဘၣ်လၢသ့လၢ်လီၤ. OK နီၤ, တခါန့ၣ် ပှၤကညီတၢ်အူမး, ဒ်သိးကလီၤဝါအူဝဲလၢဆၣ်ပၠးထံန့ၣ်, တထံၣ်ဘၣ်ဘျီယၤ စ့တံၢ်, အပှၢ်လံ, အပှၢ်မးနအူယူၤလီၤ, အ့လၢနကစ့, ဝဲန့ၣ် ပှၤကညီတၢ်အူမးအံၤ, ကဲ, ပှၤကိးယဲလဲၣ်, ပှၤကလီၤဝါကိးယဲလဲၣ်. ဝဲအံၤ ပှၤကညီတၢ်ဂ့ၢ်လိာ်ကွဲမးအံၤ, တမ့ၢ်ကလီၤဝါတၢ်ဂ့ၢ်လိာ်ကွဲဘၣ် ပှၤကညီ, ကညီဖိ ကညီဖိတၢ်ဂ့ၢ်လိာ်ကွဲ, သး, နအူသး, ဝဲလၢန့ၣ်ဖျိးလံ. ကဲဒံလၢကလၢဘၣ်နီၤအံၤ မ့ၢ်ကဲပှၤအူတၢ်ခါအံၤ ထူတၢ်ခါ, ကဲထူတၢ်ခါမးအံၤ, ပှၤကညီတၢ်ဂ့ၢ်လိာ်ကွဲမးအံၤ, ပှၤကၠီခိၣ်ဖိတၢ်အိၣ်မူယဲလီၤ, မ့ၢ်ကလီၤဝါဒီးအဝဲသ့ၣ်မၤလၢကၠီမဒုမး, လၢကလၢဘၣ်အံၤ လဲၤလံလၢကလၢဘၣ်, မ့ၢ်တံၢ် ဝံၤအီၤတဘၣ်မ့ၢ်ဝံၤအီၤ, စံၣ်ဖျိး စံၣ်ဖျိး, ကဲသူလီၤဘုလံ. လဲၤဖီမ့ၤမးအံၤ. စံၣ်ဖျိးမ့ၢ်တ့ၢ်, ခးဖျိလံ. သူလီၤဘုလၢသီလီၤအံၤ, တၢ်ပျဲဘၣ်ဒဲအိၣ်လၢန့ၣ်, တနီၤဘၣ်ဒံး သမူသကိးသ့ၣ်, လၢတူၢ်ပ့ဒဲ တူၢ်ပ့ဒဲ. ကၠီခိၣ်ကျီနီၣ် လီၤဘှံးယဲ. ကၠီဂီၤဒဲး ကၠီဂီၤဒဲး, ကၠီဂီၤဒဲး. ပှၤဟဲတုၤလံ တုၤလံ တုၤလံ, ဟါ, ဟဲတုၤလံ ပဘၣ်ထီၣ်ကၢၢ်ပူၤမး, လၢပှၤခုးပူၤ. ထီၣ်လံ ထီၣ်လံ ထီၣ်လံ. မ့ၢ်အီၣ်မ့ၤဒီးစီၤဒ့ပူၤဒုးအီၣ်ဖဲလံ, တံၢ်ဘျီ, ခဲပအိၣ်လၢခုးပူၤမး. ကဲဖဲတုၤလံနီၤအံၤ, တုၤလံ တုၤလံလၢဒဲ, အိၣ်ဘှံး အိၣ်ဘှံး, အိၣ်ဘှံးမးအံၤ, လီၤဘှံးယၤ လီၤဘှံးယၤ, လီၤဘှံးဘၣ် ပသလဲၤသးဆူၣ်ကီးလီၤ, ကဲ, တၢ်ဘူၣ်တဘၣ်ကၠီန့ၣ်, ခဲန့ၣ်, အဝဲဒ့အီၤတဘၣ်ဒိး, ကဲမၤကဲမ့ၢ်အိၣ်တဂၤ မၤကဲမ့ၢ်အိၣ်တဂၤ, ပံၤက့အိၣ်လၢထၢၣ်မူန့ၣ် ဒ့မနုၤဒိးလီၤ, ဒ့တဘၣ်ဒိးမ့ၢ်ဧါ, န့ၣ်ဝဲတဘၣ်ဒိးဒံး, ဒီးကွၢ်လီၤ, ဟုသးပၢ်တဘ့ၣ်န့ၣ်ဖီကလၢာ်ဝံၤလီၤ, မၤကဲမ့ၢ်အိၣ်ဒီးဖီလၢမ့ၢ်ဝံၤလီၤ, ကစၢ်ဒ့အီၤ, ဒ့တဘၣ်ဒိး, ဒ့တဘၣ်ဒိးကဲနီၤ ဖီဖီ, ဘၣ်လံဘၣ်လံ လဲၤဒ့အီၤလူက့ဒီးကဲ မၤကျိးကျိး, ကဘံအလူခံဒီး, ဖီဒီဒူၣ်, ဖီဒၣ်အံၤ, ဒိၣ်ဒၣ်ဂီၤမူနီၤ, တဘၣ်ဒီး တဘၣ်ဒီး လူခံဒီး, ဖီမ့ၤ ဖီမ့ၤ, နဒ့လၢတယီန့ၣ် တယီလၢန့ၣ်, အဘီၣ်ဘီၣ်န့ၣ်, ဝဲလီၤခီတဘ့ၣ်, မၤကပၢၤမ့ၢ်, ကပၢၤ ကပၢၤ ကပၢၤ, ကၠီလဲၣ်, ကၠီလဲၣ် ကၠီလဲၣ်, မၤလၢကပၢၤ, မၤကပၢၤ, ဖီလၢကစၢ်ကပၢၤ, ဖီလၢကစၢ်ကပၢၤ, ဖီလၢပှၤကပၢၤန့ၣ်ယံ သ့ၣ်ညါကဲန့ၣ်, လံ ညါထွံကျိၤယဲအီၤလၢယဲဘၣ်, ခဲန့ၣ်ပကမၤအီၣ်, ဂဲၤတ့ၢ်, ဘျၢတ့ၢ်နီၤ, ဘျၢတ့ၢ်, ဘၣ်ဝံၣ် ဘၣ်ဝံၣ်, ကဲယမူဒါလၢလဲၤဒဲထံတဂၤ, ဖီမ့ၤလၢဖီသူထံလၢ ပကိးလူခံဒီး, တၢ်ကကိး, လီၤပကိးယၤဘၣ်, ပဖီလၢကပၢၤဖးဒိၣ်လီၤနီၤ, ပၢၤဖိလီၤဒ်ပ့ၢ်ဘၣ်, ပဖီမ့ၤလၢပၢၤဖိလီၤဝဲ, နဒၢ, ပဖီကၠီဃုတပူၤဃီလီၤ, ဖီဟဲအီၣ်ဟါ ဖီဒိၣ်ဘျဲၣ်ဖီဟဲ, ဖီဒိၣ်ဘျဲၣ်တပူၤ ဖီဟဲအီၣ်တပူၤလီၤ, မၤအံၤလီၤနီၤ မၤလၢကၢ်လီၤ ကၠီခိၣ်တၢ်အီၣ်လီၤနီၤ, လၢကၢ် ယမူဒါလဲၤဒဲတဂၤဒီး, လၢကီၢ်ပူၤပူၤန့ၣ်, လဲၤပိာ်ခံတဂၤ, လဲၤဒၢ လဲၤဒၢမူလဲၣ်, ဒၢလၢယထံပူၤလၢန့ၣ် ထံပူၤဝါလၢန့ၣ်, အသူၣ်လီၤဘုခ့သီၣ်ဒီး ပနၢ်ဃးသံဝဲအီၣ်ကၠီဒီး, ဒိမူနီၤဒီး, ဒီးယမူနီၤဒီး အဂၢၢ်တ့ၢ် ဖီၣ်ဒ်သိးကၠီလၢအဲၣ်ကွဲးလီၤဒီးခဲမနၤ, အမ့ၢ်လၢဆၢခိၣ်ယါဘၣ်မၤပျီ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 လီၤ. တဘၣ်ဃး ဒိယဲဒိလၢ သွဲလီၤတၢ်လၢန့ၣ် အဖျါကၠီလဲၣ် အဖျါကၠီလဲၣ် ဆ့ၣ်နီၤဂၢၢ်တ့ၢ်ဒံး, ဆ့ၣ်နီၤဂၢၢ်, တဘၣ်လံ, လၢဝဲယခီၣ်ဘူလ့ဖျၢၣ်န့ၣ်ဧါ, ဘူလ့ဖျၢၣ်လီၤတဖျၢၣ်လီၤဒီး, ယဲဘၣ်, ယဲဘၣ်န့ၣ်, ပှၤဒဲထံဖိ, ပှၤဒဲထံဖိ န့ၣ် မ့ၢ်တဲလၢပှၤအိၣ် free ဖိ, မ့ၢ်လဲၤတဲန့ၣ် အစဒၢစဒၢ, စဒၢမ့ၢ်ဘၣ်အိၣ် free လီၤ, လၢ free လီၤ, လီၤတီၤ, သးဝံၣ်ဒၣ်ဂၢၢ် ခရလံ ခရလံ, မၤတပူၤဃီတဘီလၢ်, မၤတပူၤဃီတဘီန့ၣ်စ့, မၤပှဲၤလၢဒိညါ, အယၢယၤ, န့ၣ်အါယၤ, သုဖီတၢ်ကစွဲလၢ, ဘၣ်ဒိလီၤဆိမ့ၢ်လီၤ, ဒိလီၤဆိမ့ၢ်လၢ ဒိလီၤဆိမ့ၢ်လၢ, မ့ၢ်န့ၣ်ကလၢ်ချ့လဲၣ်, ဒိလီၤဆိမ့ၢ်, လၢပနံၤဒီးလၢ ဘၣ်မဲာ်လီၤနီၤ, ဘၣ်မဲာ်လီၤ, မၤဆံးလီၤ မၤဆံးလီၤ ဆီဆံးလီၤ, ဘၣ်နီၤကိၢ်နီၤ, ဘၣ်နီၤ, သ့ဘၣ်ဝံၤလံနီၤယံၤ, ပဖီကၠီဒီးဘီးစ့ဝဲ, မ့ၢ်က့ဒီးဘၣ်ဒီး, ဘၣ်ဝံၣ်, ကွၢ်ဒီးနီၤ ကွၢ်လၢပအီၣ်ကီၢ်, ကဲ, ကဲ, နသီပတီၢ်ဒီး, ပှၤဆူခံဒံးစ့လီၤ, စံၣ်ပျီအိၣ်တဘ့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 ၣ်, လူၤန့ၣ်အိၣ်, တဘိဘၣ်, တုၤလၢဘိတုၤကၠိလၢဘ့ၣ်လီၤန့ၣ်, ဒ်ဝဲန့ၣ်လဲၤလံၤဖဲန့ၣ် တုၤလၢကၠိဘ့ၣ်လီၤ, တုၤကၠိအလီၢ်တဘှဲဒိလဲၣ်, လၢ, ပမၤကဲဝဲအိၣ်လံမး, အိၣ်ခီၣ်ထံး, လဲၤဘိထံး, ဘၣ်လဲၤလီၤဘိထံးဘၣ်ကံညါ, လၢကလၢ်န့ၣ်, ကဲဖီထီၣ်မ့ၢ် ဖီထီၣ်သူလံ, ဖီထီၣ်သူလံ, အဖီန့ၣ်မ့ၢ်ပကၢၢ်ပၢၢ်လံမး. ခဲန့ၣ်, မိၢ်ဆွဲၣ်ဆွဲၣ်ဆွဲၣ်, ဆွဲၣ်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 , ညါလံတကွ့ဒ့ဖိ, အီၣ်တၢ်စၢ် အီၣ်တၢ်စၢ်, အီၣ်တၢ်စၢ်သူဒံးပၢၢ်, အိၣ်သူဒံးပၢၢ်ဝဲ, ဘဲတံၢ်, ဘှါဘှါဘၣ်လံ ဘှါဘၣ်လံ, ဘှါဘၣ်လံ ဘှါဘၣ်လံ, ကွၢ်လံ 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 ဒိလီၤ ဒိလီၤလဲၣ်, ဒိမုၢ်ဂၢၢ်, ဒိမုၢ်ဂၢၢ်, ဘှါလံ ဘှါလံ ဘှါဘၣ်လံ လဲၣ်လဲၣ်, အရၢမးမးလံ, စးဘၣ်သးထံၣ်, တစးဒံးဘၣ် စးကၢကဲး, အကၠိတံၤတခီမုၢ်ဒံးဘၣ်, ကဲ ကဲ ဘၣ်ဘၣ်, ကိးသူ, ဝဲ, ဝဲလဲၣ်လဲၣ်လဲၣ် ဘဲတံၢ် ဘဲတံၢ် ထီၣ်ပီမ့ၢ်က, အိၣ်ဝဲ ဒိလၢသးသူထံပဲာ်, ဝဲ camera န့ၣ် အဂ့ၢ်ဝဲ လဲၤလဲၤလဲၤ အီၣ်ဘၣ်သ့ၣ်ထံကွံာ် လဲၤလဲၤ, လဲၤလဲၤ, အူကၠံကၠံ, ကဲ ခိးကွၢ်လၢပကွၢ်မ့ၢ်, ကဲ ခွဲးလီၤမ့ၢ်လံ, အီလံ အီလံ, အီလံ, ကသူကသူ, စးမဲ ာ်, အီလံ အီလံ အီလံ, ဘဲတံၢ်, အီဒီး, ဆွဲတိ ဆွဲတိ, န့ၣ်, တကွံဒံး တကွံဒံး, န့ၣ်, အီၣ်လံ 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 အီၣ်ယၤ အီၣ်ယၤ မူတကိး ဆ့ၣ်နီၤဒိလံ တဲကွၢ်ထီၣ်ကွၢ်ထီၣ် ဝံၤမး ဝံၤဧါ ဝံၤဧါ ဝံၤဘၢဘၢ ဝံၤဘၢဘၢန့ၣ် ကလၢပှၤစက့တဲာ် နကလၢဝဲနီၤ က့နီၤ အီၣ်လံဝဲမး အီၣ်လံ အီၣ်လံဝဲမး ဝဲဘဲဒံ လဲၤလံ အီၣ်အါ အီၣ်အါ ဘဲဒံ ဝါ ဘဲဒံ ဘဲဒံ ဝါ ဝံၤဒံ ဝံၤဒံ